နံၤလၢအဂ့ၤ နံၤလၢအဂ့ၤတဘျီကဒီး, ဒီပုၢ်ဝဲၢ်ကညီဖိကိးဒံကိးဂၤဒဲး စးထီၣ်လၢ ခိၣ်နၢ်သရၣ်သမါ မိၢ်ပၢ်ဖံဖု တံၤသကိးဒီးဖိဒိၣ်ကၢ်လံၤ ကိးဒံကိးဂၤဒဲး စံးဘျုးသုအဒိၣ်အအါ လၢတၢ်ဟ့ၣ်ဂံၢ်ဘါလၢတၢ်ကစီၣ်ဒီးတၢ်ပဲာ်ထံနီၤဖးန့ၣ်လီၤ. ယအိၣ်ဒီးတၢ်ကီၢ်ကၠီၣ်တဲၣ်အထံရူၢ်ကီၢ်သဲးအတၢ်ကစီၣ်တခါနီၤ, အဝဲဒၣ်တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ စူထံဆဲ live မ့ၢ်ပှၤကတိၤစဲတၢ် နဘၣ်ဃးလၢထံရူၢ်ကီၢ်သဲးလၢအမံၤဒိၣ်တဂၤစ့ၢ်ကီး, အဃိသတးန့ၣ် တၢ်ကစီၣ်ဝဲအံၤအခိၣ်တီဒုး ယကမၤညီလၢကစၢ်နၢ်ပၢၢ်သ့လီၤနီၤ, နာ်က့လိၤလိာ်သး, တၢ်ကစီၣ်အခိၣ်တီန့ၣ် ကတဲမးလၢ စီၤစီၤ မ့ၢ်ဘၣ် မ့တမ့ၢ်ဘၣ်လၢကညီကျိာ်န့ၣ် ဘျီၣ်ကရူၢ်ဖိသ့ၣ်တဖၣ်လၢ ထံဖိကီၢ်ဖိဃုထၢ ဒိးစဲး ထံဖိကီၢ်ဖိအတၢ်ဒိးစဲးတဖျိဘၣ်. ပကတဲမးဒိးစဲးလီၤတဲာ် ဘျီၣ်ကရူၢ်ဖိဒိးစဲးလီၤတဲာ်ကွံာ်ဝဲဒၣ်လၢထံဖိကီၢ်ဖိအတၢ်ဒိးစဲး တၢ်ဂ့ၢ်န့ၣ်လဲၤအသးဒ်လဲၣ်, ပသမၢတသ့ဘၣ် ဘၣ်ဃးလၢတၢ်မၤကွၢ်သ့ၣ်တဖၣ်လၢကီၢ်ကၠီၣ်တဲၣ်ပူၤန့ၣ် ပကိးလၢဖိဖိ, တၢ်မၤကွၢ်တၢ်သမံသမိးရၤလီၤဒီးလံာ်ဒီးလဲၢ်အခါအံၤအစိၤန့ၣ် မ့ၢ်ဝဲဒၣ် electronic အစိၤ မ့ၢ်ဝဲဒၣ် technology အစိၤ အါတက့ၢ်ပှၤသူက့ၤဝဲဒၣ်လၢ phone မ့ၢ်ဂ့ၤ, ဒီး ဘၣ်ဆၣ်ပှၤမံၤပှၤသၣ်န့ၣ် ကဘၣ်မ့ၢ်ဝဲလီၤတံၢ်လီၤဆဲး, အဃိသတးန့ၣ် ပှၤအဂၤ 1100 လၢကီၢ်ကၠီၣ်တဲၣ်ဒီတဘ့ၣ်ညါ အိၣ်ဝဲဒၣ်လၢ ဖးကျါ ဝ့ၢ်ဘီကီးအဟီၣ်ကဝီၤ ဒီး ဖးအံစၣ် ဖးနၢၤ ဖးတၢ် တၢ်လီၢ်ခဲလၢာ်ခဲဆ့န့ၣ် လွံၢ်ကပၤန့ၣ် ဘၣ်တၢ်ဃုထၢဝဲဒၣ်ပှၤ ကီၢ်ကၠီၣ်တဲၣ်ဖိလၢအနံၣ် 18 နံၣ်ဆူအဖီခိၣ် တလံၤကီၢ်ကၠီၣ်တဲၣ်ပူၤ, တမ့ၢ်လၢဟံးခဲလၢာ်ဘၣ်, ဟံးဝဲလၢတၢ်လီၢ်လၢ အရ့ဒိၣ်ရ့ဒိၣ်ကနၣ်ဝဲဒၣ်လၢတၢ်ကူၣ်ဘၣ်ကူၣ်သ့အကျိၤ, ဒီးပှၤလၢအအိၣ်ဒီးတၢ်ဒိၣ်တုာ်ခိၣ်ပှဲၤ အတၢ်နၢ်ပၢၢ်အပတီၢ်, လၢဃုာ်ဒီးလၢ တၢ်လီၢ်တနီၤနီၤလၢအိၣ်လၢတၢ်ဖံးတၢ်မၤအပတီၢ်စ့ၢ်ကီးန့ၣ်လီၤ. ပှၤ 1310 ဂၤအတၢ်ပာ်ဖျါထီၣ်က့ၤ တၢ်သံကွၢ်န့ၣ် မ့ၢ်ဝဲဒၣ်အခိၣ်တီန့ၣ် မ့ၢ်နအိၣ်ဒီးတၢ်မုၢ်လၢ်လၢ ပဒိၣ်, မ့တမ့ၢ်ဘၣ် နအိၣ်ဒီးတၢ်မုၢ်လၢ်လၢ ဖးတံၢ်ဒီး ဘျီၣ်ကရူၢ်လၢနဃုထၢအီၤသ့ၣ်တဖၣ်အဖီခိၣ်ဒ်လဲၣ်, အတၢ်သံကွၢ်န့ၣ်အိၣ်ဝဲဒ်န့ၣ်, နံၣ်ဒၣ်ဖိနီၤ, နံၣ်ဒၣ်ဖိပာ်ဖျါထီၣ်ဝဲဒၣ် report ထီၣ်က့ၤဝဲဒၣ်လၢ အနီၢ်ကစၢ်တၢ်မၤကွၢ်ဒီးလီၤဆီ လၢ ပကတဲမး AI အတၢ်မၤကွၢ်ဒီးလီၤဆီဟဲထီၣ်ဝဲဒၣ် လီၤဂာ်လီၤအသးဖးဒိၣ်ညါန့ၣ်လီၤ. အဝဲဒၣ် တၢ်တၢတမံၤန့ၣ် ပှၤစံးဆၢဝဲဒၣ်န့ၣ် ဘၣ်ဃးလၢတၢ် ဘၣ်သူၣ်ဘၣ်သးပဒိၣ်အတၢ်ဖံးတၢ်မၤ, အဝဲသ့ၣ်ကွဲးလီၤဝဲဒၣ်လၢတဘၣ်သူၣ်ဘၣ်သးပဒိၣ်အတၢ်ဖံးတၢ်မၤလၢ ခ့ခါဆၢကတီၢ်ခါအံၤဘၣ်နီၤ, ပတဘၣ်သးဘၣ် ပတထံၣ်ဃုာ်ဘၣ်, ဒီးပမၤတသ့ဘၣ်န့ၣ် အိၣ်ဝဲဒၣ် 32.29 မျးကယၤ 32.29 เปอร์เซ็นต์ ပကတဲ, ယကတဲအါတက့ၢ်လၢကညီကျိာ်လီၤ. မျးကယၤဒုးတၢ်လၢဖီၣ်တဖျၢၣ်န့ၣ် ကၠိၤ, မ့မ့ၢ်လၢထးန့ၣ် ကညီကိးဝဲဒၣ်လၢတိၤတကွၢ်, အဃိသတးန့ၣ် ဒီပုၢ်ဝဲၢ်ကညီဖိလၢကီၢ်ကၠီၣ်တဲၣ်သ့ၣ်တဖၣ်နီၤ မ့ၢ်ကွၢ် ဘၣ်ဖုးယတၢ်ကစီၣ်ဒီးတၢ်ပဲာ်ထံနီၤဖးဒီး ယဆိကမိၣ်သးလၢနကနၢ်ပၢၢ်အါထီၣ်ဝဲဒၣ်ကညီကျိာ်ပူၤထံၣ်ပူၤထံၣ်က့, တမ့ၢ်လၢပသ့ပဘၣ်က့ဘၣ် ပဂုာ်ကျဲးစၢးလၢပကကတိၤအါတက့ၢ်လၢကညီကျိာ်စ့ၢ်ကီးနီၤ. ဒီးပှၤခံဖုတဖုလၢတဘၣ်သးနီတစဲးဘၣ် ပဒိၣ်ဒူၣ်မၤတၢ်အံၤတလိၤညါနီတစဲးဘၣ် ယတထံၣ်ဃုာ်ဘၣ် ကိးဒူၣ်ဒဲးလီၤ တမ့ၢ်ထဲလၢ government ဘၣ် တမ့ၢ်ထဲလၢ opposition ဘၣ် ပာ်ဖှိၣ်ခဲလၢာ်ခဲဆ့ တဘၣ်ယသူၣ်ယသးဘၣ်န့ၣ် အိၣ်ဝဲ 28.24 မျးကယၤ ခဲလၢာ်ခဲဆ့ ပာ်ဖှိၣ်ပှၤလၢတထံၣ်ဃုာ်ဒီးတနာ်အီၤလၢ ပဒိၣ်ပပှၢ်တၢ်ပၢတၢ်ပြးစီၤစီၤလၢအဃုထၢထီၣ်ဝဲဒၣ်သ့ၣ်တဖၣ်န့ၣ် အတၢ်မုၢ်လၢ်လၢာ်ကွံာ်ဝဲဒၣ်လၢ စီၤစီၤအဖီခိၣ်န့ၣ် ပာ်ဖှိၣ်ဝဲဒၣ်မျးကယၤ 60 ဆူအဖီခိၣ်န့ၣ်လီၤ. 60 เปอร์เซ็นต์ ขึ้นไป တဲဝဲဒၣ်နီၤ. အါနီၢ်န့ၢ်ဝဲဒီးအိၣ်လီၤတဲာ်သ့ၣ်တဖၣ်ဒံး အိၣ်လီၤတဲာ်သ့ၣ်တဖၣ်န့ၣ် အဝဲဒၣ် တၢ်ကစီၣ်ပာ်ဖျါထီၣ်ဝဲလၢ စူထံဆဲးလါ ပာ်ဖျါထီၣ်ဝဲန့ၣ် 27 မျးကယၤန့ၣ် အဝဲသ့ၣ်နာ်အီၤဒံးတကုာ်တကျီဒံး မ့မ့ၢ်လၢ 11 မျးကယၤန့ၣ် ပှၤယနာ်အီၤမူမူနီၢ်နီၢ်လီၤ. ယဘၣ်သူၣ်ဘၣ်သးမူမူနီၢ်နီၢ်လီၤ. အိၣ် 11 မျးကယၤလီၤန့ၣ်ထံၣ်ဧါနီၤ. တၢ်သးဒ့ဒီဖီခိၣ်န့ၣ် အိၣ် 27 ဒံး နကနၣ်ပၠးကွၢ် ဒီးဘၣ်မတၤဒုအဃိလဲၣ် လၢအဖီလာ်န့ၣ် အိၣ်ဒီးတၢ်ကွဲးစ့ပၠးက့ၤဝဲဒၣ် comment ကဒါက့ၤဝဲ ပှၤ 1310 အတၢ် comment န့ၣ် တဲဝဲဒၣ် ပလီၢ်ကီက့ၤ ထံဖိကီၢ်ဖိအတၢ်ခိတၢ်သွဲဒိၣ်မး လၢအဝဲသ့ၣ်ဒိးန့ၢ်ဝဲဒၣ် ဒီးသူဝဲဒၣ် ဘၣ်မတၤလၢအဝဲသ့ၣ်လါလဲန့ၣ် မ့ၢ်ဝဲထံဖိကီၢ်ဖိအတၢ်ခိတၢ်သွဲန့ၣ်လီၤ. ဒီးတမံၤကဒီးန့ၣ် ဘၣ်ဃးလၢတၢ်ဃုထၢခိၣ်နၢ် တၢ်ပၢတၢ်ပြးသ့ၣ်တဖၣ်န့ၣ် ပနာ်အီၤတသ့လၢၤဘၣ်. ခီဖျိလၢထံကီၢ်တၢ်ဘျၢအထီကတၢၢ်တဘ့ၣ်လၢ နံၣ် 2560 တဘ့ၣ်အံၤန့ၣ် အလီၤတူာ်လီၤကာ်ဝဲဒၣ်ဒိၣ်မးန့ၣ်လီၤ. အဝဲဒၣ်မ့ၢ်ထံဖိကီၢ်ဖိ 1310 အတၢ်ပာ်ဖျါ ဒီးတကးဒံးဘၣ် လီၤဆီဒၣ်တၢ်လၢ สส เขต สส เขต န့ၣ်မတၤဒုလီၤ ဒ်သိးလၢပအိၣ်တၢ်ဟီၣ်ကဝီၤလၢဟ့အံၤန့ၣ် အိၣ်ဝဲဒၣ် เขต 1 เขต 2 เขต 3 လဲၤကဒီးလၢ เขต 4 ဒံး ကန့ၢ်ဝဲဒၣ် สส member န့ၣ် ဘျီၣ်ကရူၢ်န့ၣ်လွံၢ်ဂၤ. အဃိသတးန့ၣ် ထံဖိကီၢ်ဖိလၢအဃုထၢထီၣ်ဝဲလိၤလိၤ မ့မ့ၢ်လၢ party list န့ၣ် တတဲဝဲက့ဘၣ်. ဟ့ၣ်ဝဲတၢ်အရ့ဒိၣ်လၢ စစီၤလၢကဘၣ်ပၢပြးဟီၣ်ကဝီၤလၢအဟဲကတိၤတၢ်ဒီးပှၤ ဒီးပဃုထၢအီၤသ့ၣ်တဖၣ်န့ၣ် တမၤမံမၤမုာ်ပသးဘၣ် ဒီးတမၤပှဲၤဝဲဒၣ်ထံဖိကီၢ်ဖိအတၢ်မုၢ်လၢ်ဘၣ်. အါန့ၢ်အန့ၣ်န့ၣ် ပကွၢ်ဒီးတၢ်အိၣ်ဖှိၣ်ကိးဘျီဒဲးန့ၣ် ဘၣ်ပာ်ပတုာ်ဝဲသးလၢ ဘျီၣ်ဒိၣ်ဘျီၣ်ထီအတၢ်အိၣ်ဖှိၣ်ပူၤန့ၣ် ဘၣ်မနုၤလဲၣ် အဝဲသ့ၣ်တနုာ်ဃီၤအိၣ်ဖှိၣ်တမၤမူဒါဘၣ်. စံၣ်ပူၤဝဲဒ်သိးလၢတၢ်အိၣ်ဖှိၣ်သုတကဲထီၣ်တဂ့ၤ, တၢ်ပတံတၢ်ပဲာ်ထံနီၤဖး သုတကဲထီၣ်သးတဂ့ၤ, ပှၤနီၣ်ဂံၢ်မ့ၢ်တပှဲၤဘၣ်န့ၣ် တၢ်ဒိၣ်ပှၤပၢၤလီၢ်ဆ့ၣ်နီၤ ပာ်ပတုာ်တထံၣ်ဃီဃီလီၤ ဒီးကဆ့ကဒီးလၢအသီတနံၤ အိၣ်ဒီးလံာ်ဘျးစဲန့ၣ်လီၤ. အဃိန့ၣ်လၢတၢ်ဂ့ၢ်တၢ်ကျိၤတခါအံၤန့ၣ် ပှၤထံဖိကီၢ်ဖိအဂၤ 1310 န့ၣ် တဲဝဲဒၣ်ဘၣ်ဃးလၢ တၢ်ပၢတၢ်ပြးလၢအဘၣ်ထံဖိကီၢ်ဖိသး ပှၤအါဂၤအိၣ်ဒီးတၢ်ခွဲးတၢ်ယာ်န့ၣ် လီၤစှၤဝဲဒၣ် ကက့ၤကဲထီၣ်ကဒါက့ၤလၢတၢ်ဟံးကၠိဟံးကမီၤ သ့ၣ်တဖၣ်န့ၣ်လီၤ. ဒီးတၢ်သံကွၢ်အိၣ်ထီၣ်ကဒီးဝဲခါဆူညါ န member န สส နဘျီၣ်ကရူၢ်လၢနဃုထၢလၢနဟီၣ်ကဝီၤန့ၣ် နကဃုထၢဒံးဧါ. အါတက့ၢ်န့ၣ် အါတက့ၢ်န့ၣ် 76 မျးကယၤန့ၣ် ကဆီတလဲဝဲဒၣ်, ကတလဲဝဲဒၣ်လၢအသီတဲဝဲဒၣ်နီၤ, ဒီး 76 မျးကယၤန့ၣ် သးလီၤပအၣ်ဃုာ်လၢခိၣ်နၢ်သ့ၣ်တဖၣ် တမၤမူမၤဒါလီၤတံၢ်လီၤဆဲးဘၣ်, တဟဲဘှီစွဲက့ၤတၢ်ကီတၢ်ခဲဒ်သိးအအၢၣ်လီၤဝဲအသိးဘၣ်န့ၣ်လီၤ. လၢအကျါတမံၤကဒီး တၢ်ကတိၤပာ်ဖျါထီၣ်လၢပှၤ 1310 အကျါန့ၣ်တဲဝဲဒၣ် တၢ်အိၣ်ဖှိၣ်န့ၣ် အဝဲသ့ၣ်အိၣ်ဝဲထဲလၢကဂုာ်လိာ်သးလၢကျိၣ်စ့တယာ်သ့ၣ်တဖၣ် နကဲပဒိၣ်ဒုးနနၢၤဝဲ ပာ်ဖှိၣ်ထီၣ်လိာ်သး မ့ၢ် opposition မ့ၢ် government အဒ်သိးသိးအတလီၤဆီလၢၤဘၣ် တဲဝဲဒၣ် ฝ่ายค้าน ฝ่ายรัฐบาล တလီၤဆီလၢၤဘၣ်. အဃိသတးန့ၣ် ဒ်သိးလၢအဝဲကဂုာ်လိာ်သးကျိၣ်စ့တယာ်သ့ၣ်တဖၣ် ကက့ၤမၤအိၣ်မဲာ်အိၣ်နါ ဖဲနံၣ်ကတၢၢ်လၢအကဘၣ်ခီၣ်ယွ့ကဒီးအသးတဘျီဒီး အဝဲန့ၣ်တၢ်လၢအကဲထီၣ်သး မ့ၢ်တၢ်ဟံးစိဟံးကမီၤလၢ ဒူဖိသဝီဖိအတၢ်ဃုထၢအဖီခိၣ်န့ၣ်လီၤ. အဝဲဒၣ်န့ၣ် မၤသးလီၤ ဒီပုၢ်ဝဲၢ်သ့ၣ်, ကီၢ်ကၠီၣ်တဲၣ် မ့ၢ်ထံကီၢ်တဘ့ၣ်လၢ democracy အိၣ်ဒီးလိၣ်ဒီးပာ်, အဝဲဒၣ်အံၤ ပှၤ ဘျီၣ်ကရူၢ်ဖိသ့ၣ်တဖၣ် တၢ်သံကွၢ်က့ၤထံဖိကီၢ်ဖိန့ၣ် ကဲထီၣ်ဝဲတၢ်သးလီၤပအၣ် ကဲထီၣ်ဝဲတၢ်မုၢ်လၢ်န့ၣ် လၢာ်ကွံာ်လၢအဝဲသ့ၣ်တဖၣ်အဖီခိၣ်, ဘၣ်မနုၤလဲၣ် media ကၠိအခံး တၢ်အိၣ်ဖှိၣ်ပှဲၤဘျီလီၤန့ၣ် ပှၤထံဖိကီၢ်ဖိအပှၤ ခီလ့ၣ်ကၠိဖိ ပှၤကၠိဖိ ကျဲးစၢးပိာ်ထွဲဘၣ်မတၤဒ်လဲၣ် အဝဲကဘၣ်ကွဲးနီၣ်ကွဲးဃါ ကဘၣ်ကွဲး report ဝဲဒၣ်လၢအ homework အပူၤစ့ၢ်ကီး ပှၤကၠိဖိသ့ၣ်တဖၣ် ဒီးထံၣ်ဝဲဒၣ်လၢတၢ်အိၣ်ဖှိၣ်န့ၣ် လီၤပအၣ်ကွံာ်ဝဲ ပတုာ်ကွံာ်ဝဲဘၣ်မတၤဒ်လဲၣ်, ပှၤလၢအဃုထၢသ့ၣ်တဖၣ်န့ၣ် တလဲၤအိၣ်ဖှိၣ်ဘၣ် နီၣ်ဂံၢ်တပှဲၤဘၣ်, စံၣ်ပူၤစံၣ်လဲၤ, ဃ့ပူၤဃ့လဲၤအသး ဒ်သိးကမၤလီၤပှီၢ်ဝဲတၢ်အိၣ်ဖှိၣ်တဘျီဝံၤတဘျီ, တဘျီဝံၤတဘျီအဃိသတးန့ၣ် နံၣ်ဒၣ်ဖိပာ်ဖျါထီၣ်ဝဲဒၣ် ဒီး report က့ၤဝဲဒၣ်ခဲလၢာ်ခဲဆ့န့ၣ် 76 မျးကယၤ ကျၢၢ်တံၢ်ဝဲခဲလၢာ်ခဲဆ့လီၤ. 76 မျးကယၤန့ၣ် ထံဖိကီၢ်ဖိ အသးဘၣ်ဒိဝဲ, ဒီးထံဖိကီၢ်ဖိအတၢ်မုၢ်လၢ်လၢာ်ကွံာ်ဝဲလၢခိၣ်နၢ်လၢအဝဲသ့ၣ်ဃုထၢဝဲသ့ၣ်တဖၣ်အဖီခိၣ်န့ၣ်လီၤ. အဝဲဒၣ်အံၤ ကီၢ်ကၠီၣ်တဲလီၤနီၤ ပတတဲလၢထံကီၢ်လၢ အမ့ၢ် ထံကီၢ်ဒ်သိးလၢကီၢ်ပယီၤမတၤလၢတလိၣ်တဲလၢၤဘၣ်တၢ်တခါန့ၣ် ပတဲလၢယိၤကီၢ်လၢအဝဲအိၣ်ဒီးတၢ်ခွဲးတၢ်ယာ် အိၣ်ဒီးအထံကီၢ်တၢ်ဘျၢ ဒီးတၢ်မုာ်တၢ်ခုၣ်အထံအကီၢ် တၢ်ခွဲးတၢ်ယာ်အထံအကီၢ်စ့ၢ်ကီး ပှၤကမျၢၢ်ဖိအတၢ်ပာ်သးလၢပာ်ဖျါထီၣ်ဝဲတမီၢ်အံၤ မ့မ့ၢ်ထံကီၢ်လၢကၢ်ဃၢၤဒုးဘၣ်ဒီး ပကနၣ်တဘူၣ်လၢၤက့ဘၣ်နီၤ. အဝဲဒၣ်န့ၣ်မ့ၢ်တၢ်ကစီၣ်တခါလၢ ဖံသူးထံၣ်ဆါဟဲပဲာ်ထံနီၤဖးဝဲဒီး ယဟဲကျီၢ်ထံဂုၤက့ၤဒီပုၢ်ဝဲၢ်လၢကညီကျိာ် ဒ်သိးလၢပှၤလၢ အဝါသနာအိၣ်လၢကနၣ်တၢ်ကစီၣ်ဘၣ်ဃးလၢ ကီၢ်ကၠီၣ်တဲၣ်ထံရူၢ်ကီၢ်သဲးသ့ၣ်တဖၣ်လၢကညီကျိာ်ဒီး အဝဲဒၣ်ကနၢ်ဟူဘၣ်ဝဲဒၣ်စ့ၢ်ကီးန့ၣ်လီၤ. စံးဘျုးဒီပုၢ်ဝဲၢ်ကိးဂၤဒဲးအဒိၣ်အါ အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ဃူဃူဆူတၢ်မၤနၢၤအဖီတၢၢ် ဒီပုၢ်ဝဲၢ်ကညီဖိ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.